နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ် ယအိၣ်ဒီးတၢ်ကစီၣ်တခါကဒီး, တၢ်ကစီၣ်တခါအံၤန့ၣ် ဘၣ်ဃးဒီးအဝဲဒၣ် ပယီၤမုၣ်လၢအမံၤဟူတဂၤ သ့ၣ်စၤဝ့ကၠီၤအဂ့ၢ်အကျိၤ ဘၣ်တၢ်ဖီၣ်ကဒီးအီၤတဘျီလံန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်အခိၣ်တီတဲဝဲဘၣ်ဃးဒီးတၢ်ကဖီၣ်ဝဲ သ့ၣ်စၤဝ့ကၠီၤ လၢတၢ်မၤကမၣ်တၢ်သိၣ်တၢ်သီနီၣ်ဂံၢ် 274 ကး, ဒီးဖၢနုာ်အီၤလၢဃိာ်ပူၤ 3 လါ, မ့တမ့ၢ်အီၣ်လီးအီၤလၢစ့တၢ်ဂ့ၢ်အံၤ တၢ်တဒုးသ့ၣ်ညါဆူ တၢ်ဂီၤမူကရၢအဝဲၤဒၢးအအိၣ်နီတမံၤဘၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်တခါန့ၣ် အခီၣ်ထံးခီၣ်ဘိန့ၣ်ဒီး ဝ့ၢ်တကူၣ်ခ့သ့ၣ် ကွဲးလီၤဝဲဒၣ်ဖဲလါ January 21 သီ ဖဲတၢ်တနံၤညါအံၤစ့ၢ်ကီးန့ၣ်လီၤ. လဲၤမၤကဒီးဝဲဒၣ်ကလဲၣ်, လီၤလၢဃိာ်ပူၤဒီး စံၣ်ထီၣ်တယံာ်န့ၣ်ဒီးဘျးကဒီးလံနီၤ. ကဲ, တၢ်ဂ့ၢ်တၢ်ကျိၤတခါန့ၣ်ဒီး တဲဝဲဒၣ်တၢ်ကမၣ်နီၣ်ဂံၢ် 274 ကး, အဃိသတးဒီးန့ၣ်ဒီး ပကလဲၤကွၢ်ကွၢ်နီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါကအံၤ တဲဝဲဒၣ် လၢတၢ်ကဖီၣ်ဝဲ model မုၣ်သ့ၣ်စၤဝ့ကၠီၤ လၢတၢ်မၤကမၣ်တၢ်သိၣ်တၢ်သီနီၣ်ဂံၢ် 274 ကး, ဒီးဖၢနုာ်အီၤလၢဃိာ်ပူၤ 3 လါ, မ့တမ့ၢ်ဃ့အီၣ်လီးအီၤလၢစ့အံၤအဂီၢ်န့ၣ် တၢ်တဒုးသ့ၣ်ညါဒံးဆူ တၢ်ဂီၤမူကရၢအဝဲၤဒၢးဒံးဘၣ်အဂ့ၢ်န့ၣ် သ့ၣ်ညါဘၣ်လၢ ကီၢ်ပယီၤတၢ်ထုးထီၣ်တၢ်ဂီၤမူကရၢအဝဲၤဒၢးအအိၣ်န့ၣ်လီၤ. အဝဲန့ၣ်ဒီး ယိၤကိးဝဲဒၣ်လၢ ต้นสังกัด အသိးယဆိကမိၣ်သး တၢ်လၢ ต้นสังกัด န့ၣ် အခီပညီ ပှၤမံၤဒိၣ်ကကန့ၣ်ဒီး ကဘၣ်အိၣ်ဒီး အဝဲဒၣ် ခီၣ်တဃာ် အခီၣ်ထံးခီၣ်ဘိအတၢ်မၤလီၢ်အခိၣ်သ့ၣ်မး, အဃိန့ၣ်ဒီး ယဆိကမိၣ်သး အဝဲဘၣ်ထွဲဒီး တၢ်ဂဲၤတၢ်ဂီၤမူမနုၤမတၤအကရၢကကအံၤန့ၣ်ဒုး အဝဲမ့ၢ်ဝဲဒၣ် ပကတဲတ့ၢ်မး တၢ်ဂီၤမူအကရၢအပှၤတဂၤလီၤ. အဃိန့ၣ်ဒီး တၢ်ဂ့ၢ်တၢ်ကျိၤလၢအကဲထီၣ်နီၢ်ကီၢ်န့ၣ်ဒုး ဒ်သိးဒီး တၢ်ပာ်ဖျါဝဲဒၣ်အသိးန့ၣ် ကြၢးဘၣ်လၢ ပှၤဖီၣ်အခါန့ၣ်ဒီး ပှၤကဘၣ်ဒုးသ့ၣ်ညါစ့ၢ်ကီး အဝဲအတၢ်ဖံးတၢ်မၤ အခီၣ်ထံးခီၣ်ဘိန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါ January 15 သီအနံၤ လၢကမၤယိးကီၢ်ဆၣ် Novotel အဝံသးမ့ၢ်ဝဲ Novotel Hotel အပူၤ ဖဲဂီၤခီ အမ့ၢ် ဖဲအဝံသးစူၤ ဖဲဟါခီလီၤ 5 နၣ်ရံၣ် တုၤလၢအနၣ်ရံၣ် 13 ဆံပနံးအဆၢကတီၢ် တၢ်မၤဝဲတၢ်သူၣ်ဖှံသးညီအမိၢ်လၢတအိၣ်ဒီးတၢ်ဃ့န့ၢ်တၢ်ခွဲးတၢ်ယာ်ဘၣ် ဒီးပှၤဒုးအိၣ်ထီၣ်မိၢ် Cloud Seven Production and Entertainment လၢအမ့ၢ် စွဲခၣ်အီၤအနံၤအိၣ်ဖျဲၣ် ဃုာ်ဒီးတၢ်ဒုးသ့ၣ်ညါဆိတၢ်ဂီၤမူ Intro to Movie အတၢ်ရဲၣ်တၢ်ကျဲၤဘၣ်တၢ်မၤအီၤအဂ့ၢ်, ဒီးလၢမူးဝဲန့ၣ်အပူၤ model သ့ၣ်စၤဝ့ကၠီၤ တီခိၣ်ရိၣ်မဲဝဲ ဒီးအဝဲဂဲၤကလံၣ်ဝဲတၢ်ဂဲၤကလံၣ် လၢအမ့ၢ် sexy dance ဒီးဂဲၤဒိဂဲၤတဲာ်ဝဲအဖီခိၣ် တၢ်အံၤမ့ၢ်တၢ်လၢအထီဒါလိာ်အသးဒီးကီၢ်ပယီၤလုၢ်လၢ်ထူသနူ တၢ်ဆဲးတၢ်လၤ လၢပှၤကမျၢၢ်အါဂၤအမဲာ်ညါ ကူကၤတၢ်ကူတၢ်ကၤလၢအဖျါတကြၢးတဘၣ် ဒီးဘၣ်ဃးလၢမုၣ်ခွါ တၢ်မုာ်ဖံးမုာ်ညၣ်အတၢ်ဘၣ်အၢဘၣ်သီအဂ့ၢ် ဂဲၤဒိဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတၢ်တခါအံၤဒီး သ့ၣ်ညါက့ဘၣ် တၢ်လၢတၢ်ကမူးတၢ်ကမၣ်မ့ၢ်ပှၤဟးဃုန့ၢ်အီၤ လၢာ်ညီဒၣ်ကဆူး လၢာ်ညီဒၣ်ကတ့ၢ်ဝဲဒၣ်, နီၢ်ဒီးပှၤဂဲၤကလံၣ်ဒီးတၢ်ဒ်တၢ်ဝဲကဲ sexy star ဒ်နသ့ၣ်ညါတၢ်လီၤသုန့ၣ်, နီၢ်နကမၢကၤထီၣ်ဆ့ ပယီၤဒ်သိးဒီးပှၤဂဲၤစးအဆ့ကၤဟဲဂဲၤကလံၣ်ကန့ၣ်ဒီး တၢ်တလိၤလိာ်သးဒီးအတၢ်အိၣ်မူဘၣ်. အဃိသတးဒီးန့ၣ်ဒီး အဝဲဃီဒီးတၢ်အိၣ်မူဝဲဒၣ်ကကအံၤဒီးတၢ် အဝဲကဲ sexy star ဒ်တၢ် ကဘၣ်ကူကၤဝဲဒၣ်ကကန့ၣ်န့ၣ်, နီၢ်ဒီးတၢ်ကစီၣ်ပူၤန့ၣ်ဒ်တဲဝဲဒၣ်ဂဲၤကလံၣ်တၢ်ဘၣ်အၢဘၣ်သီကမ့ၢ်ဝဲၢ်ဒိဝဲၢ်ကျဲၤတၢ်ကကန့ၣ်အသိး, အဃိသတးဒီးနဖးပယီၤတူၢ်ဝဲတန့ၢ်, ဒီးတၢ်တခါအံၤတၢ်ကီကလီၤနၤ ပှၤတၢ်သ့ၣ်စးဝံကၠီၤရၤ လဲၤအိၣ်ဖျဲၣ်တဘၣ်လၢမူခိၣ်ဘီမုၢ်တတီၤန့ၣ် တၢ်မၤတဘၣ်ဘၣ် တၢ်ကီၢ်ပယီၤန့ၣ် တၢ်အတၢ်သိၣ်တၢ်သီန့ၣ် တဘၣ်သိးလၢမူခိၣ်ဘီမုၢ်လီၤ နမၤကမၣ်တၢ်ကဲတန့ၢ်ဘၣ်. ဝံၤဘျီန့ၣ်ဒီးကွဲးဝဲဒၣ်လၢတၢ်န့ၣ်အဃိ ဖဲလါ January 18 သီအနံၤန့ၣ် model သ့ၣ်စးဝံကၠီၤအံၤ ဘၣ်တၢ်အိးထီၣ်အတၢ်မူးတၢ်ရၤ လၢအဝဲမၤကမၣ်ဝဲတၢ်ကမၣ်တၢ်သိၣ်တၢ်သီနီၣ်ဂံၢ် 274 ကး, ဒီးတၢ်ဂ့ၢ်အံၤ ဘၣ်တၢ်အိးထီၣ်အီၤခီဖျိကမၤယိၤကီၢ်ဆၣ် ပၢၤကီၢ်ဝဲၤဒၢး ပၢၤကီၢ်ခံဘၣ်တိ အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်လဲၤထီၣ်ကဒီးရူလံနီၤ လၢကမၤယိၤတဲဝဲဒၣ်, မ့ၢ်အိၣ်ဖဲလဲၣ်တီၤလဲၣ်ဒုးတဲတဘၣ်ဘၣ်, ပှၤလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ဒီး ယဆိကမိၣ်သး ကနၣ်ဃီၤဝဲဒၣ်ဒုးတယာ်ဝဲဒၣ်ဘၣ်လီၤ. ဘၣ်ထီၣ်ရူလၢ 28 သီနံၤန့ၣ်လံ တဲဝဲဒၣ်, ဝံသးစူၤ 18 သီနံၤန့ၣ်လံ. ဝံၤဘျီန့ၣ် ကွဲးဝဲဒၣ်တၢ်ဒုးသ့ၣ်ညါဒီးဆဲးကျိးဆူတၢ်ဂီၤမူကရၢတအိၣ်နီတမံၤဘၣ်. တၢ်အနီၢ်ကီၢ်န့ၣ် မ့ၢ်ဒုးသ့ၣ်ညါဆူတၢ်ဂီၤမူကရၢ ဒီးကျဲၤဘၣ်ဂီၢ်ဘှါရှဲအီၤန့ၣ် ကြၢးဝဲဘၣ်ဝဲဒိၣ်တက့ၢ်လီၤန့ၣ် ယထံၣ်ဒ်န့ၣ်လီၤ. န့ၣ်ပှၤဘၣ်မူဘၣ်ဒါဖးဒိၣ်လၢတၢ်ဂီၤမူကရၢတဂၤစံးဝဲန့ၣ်လီၤ. ဒီးမ့ၢ်လီၤတၢ်တခါအံၤ မ့ၢ်ဒုးသ့ၣ်ညါဘၣ်ဖုး အဝဲဒၣ်သ့ၣ်စၤဝံကၠီၤ အတၢ်ဖံးတၢ်မၤအထံးသ့ၣ်တဖၣ်န့ၣ်ဒီး ယဆိကမိၣ်သးလၢ တၢ်ရဲၣ်တၢ်ကျဲၤဒီးကလဲၤဝဲသးတမံၤအသိး ဒီးတၢ်ဖးပယီၤဒုးတၢ် အမၤတၢ်န့ၣ် အါတက့ၢ်လၢအဝဲဒီၣ်တဲာ်ဖၠးတဲာ်တၢ်လၢတၢ်ဘၢၣ်တီၤကကါအံၤလီၤ. ဝံၤဘျီန့ၣ် ကွဲးဝဲဒၣ်မုၢ်ဂဲၤဒိသ့ၣ်စၤဝံကၠီၤအံၤ ဖဲ 2022 နံၣ် လါအီကူး 5 သီအနံၤန့ၣ် ဘၣ်တၢ်ဖီၣ်တ့ၢ်အီၤတဘျီ ဘၣ်ဃးဒီးအဝဲမၤစၢၤတၢ် လၢတၢ်ဆဲးကျၢဆဲးကျိးလၢ electronic communication အဃိ, ဒီးဖဲန့ၣ်အခါ တၢ်ကမၣ်မ့ၢ်ဝဲ မၤကမၣ်ဘၣ်သဲစးတၢ်ဘျၢနီၣ်ဂံၢ် 33 ကးအဃိ, ဖဲ 2022 နံၣ် လါ December 23 သီအနံၤန့ၣ် အဝဲဘၣ်တၢ်ဆၢတဲာ်န့ၢ်အီၤလၢအဝဲကဘၣ်လီၤလၢ အ့စ့ၣ်ဃိာ်ပူၤ 5 နံၣ်န့ၣ်လီၤ. ဖဲန့ၣ်ဝံၤအလီၢ်ခံ ဖဲ 2025 နံၣ် လါ January 4 သီအနံၤန့ၣ်, 2025 January 5 သီအနံၤန့ၣ် အဝဲန့ၢ်ဘၣ်တၢ်သးကညီၤ တၢ်ခွဲးတၢ်ယာ်အဃိ, အဝဲတအိၣ်ဘၣ် 5 နံၣ်လၢဃိာ်ပူၤဘၣ် ဒီးအဝဲထူၣ်ဖျဲးထီၣ်ကွံာ်လၢတၢ်ဒုးဃာ်န့ၣ်လီၤ. ဒ်သိးဒီးယတဲလၢအခိၣ်တီန့ၣ်လီၤ. ဒီးတၢ်စံၣ်ထီၣ်ဘၣ် ကအိၣ်တနံၤဒ်လီၤအသိးတၢ်အံၤ ဒီးဘၣ်က့ၤခိၣ်ခံကဒါဒီးလံ တၢ်ကမၣ်ဒီးတၢ်ပကနၣ်တသ့ကဘၣ်, ပှၤဟ့ၣ်အီၤတၢ်ကမၣ်တခါန့ၣ် ကနၣ်ဒီး အလိၤဒုတလိၤဒုဒိၣ်ဘၣ် ဘၣ်ဆၣ်နာ်က့ဒီး အဃုဝဲဒၣ်အကမဲာ်ဘၣ်ဂ့ၤမး. ဝံၤဘျီန့ၣ်ဒီး တဲဝဲကတီၢ်ခဲအံၤ သ့ၣ်စၤဝံကၠီၤ ဘၣ်တၢ်အိးထီၣ်အမိၢ်လၢ ကမၤယိၣ်ပၢၤကီၢ် ဒီးဝဲၤဒၢးလၢအဝဲမၤကမၣ်တၢ်သိၣ်တၢ်သီ နီၣ်ဂံၢ် 2 9 4 ကး လၢအမ့ၢ်ပှၤတဂၤလၢ်လၢ် လၢအမၤတံာ်တာ်ဘၣ်ပှၤဂုၤပှၤဂၤအသး, အတၢ်ကမၣ်န့ၣ် ကနၣ်မဲာ်ကွၢ်, ပှၤတဂၤလၢ်လၢ် လၢအမၤကမၣ်ဘၣ် ဝံသးစူၤ ပှၤတဂၤလၢ်လၢ်လၢအမၤတံာ်တာ်ဘၣ်ပှၤဂုၤပှၤဂၤအသး, ဒီးအတၢ်ထံၣ် ဒီးလၢတၢ်လီၢ်လၢပှၤအါဂၤထံၣ်ဘၣ်ဝဲအလီၢ်န့ၣ် အဝဲမၤဝဲတၢ်ဘၣ်အၢဘၣ်သီ အတၢ်ဟူးတၢ်ဂဲၤတမံၤမံၤအဃိ, ပှၤတဂၤဂၤ အတၢ်ဟူးတၢ်ဂဲၤမ့ၢ်လိၤလိၤအသး ဒီးတၢ်သိၣ်တၢ်သီတထံၣ်အံၤန့ၣ် တၢ်စံၣ်ညီၣ်တၢ်ကမၣ် မ့ၢ်ဝဲ ကဘၣ်လီၤလၢဃိာ်ပူၤ 3 လါ, မ့တမ့ၢ်န့ၣ် စ့အီၣ်လီၤ မ့တမ့ၢ်ခံမံၤလၢာ် အတၢ်သိၣ်တၢ်သီန့ၣ်လီၤ. ဘၣ်ဃးဒီးတၢ်သိၣ်တၢ်သီအံၤန့ၣ် မ့ၢ်တၢ်သိၣ်တၢ်သီလၢပၢၤကီၢ်တဖၣ်သ့ၣ်ညါဝဲဂ့ၤဂ့ၤဘၣ်ဘၣ်အဃိ, မ့ၢ်တၢ်သိၣ်တၢ်သီတထံၣ်လၢပှၤအုၣ်အသးဘူၣ်န့ၣ်လီၤ. တၢ်တခါအံၤ ယတိၢ်တန့ၢ်လၢၤဘၣ်, အတၢ်ကမၣ်တခါ အတၢ်ဘျၢတခါန့ၣ် မ့ၢ်တၢ်မၤတံာ်တာ်မၤဂဲၤတၢ်ဘၣ်အၢဘၣ်သီလၢပှၤအါဂၤအမဲာ်ညါ, ဒီးတၢ်တခါန့ၣ် ဒုးနမ့ၢ်အိၣ်လၢယိၤကီၢ်န့ၣ် နမၤဘၣ်ဝဲလဲၣ်, နထံၣ်လၢထံၣ်ကၠီ နဘၣ်ဘျီပှၤဖိဒံဖိသၣ်ဂဲၤလိာ်ခိၣ်လိာ်ကွဲလၢကၠိ, အတၢ်လိာ်ကွဲဘၣ်န့ၣ် တၢ်ဝဲၢ်ဒိဝဲၢ်ကျဲၤယါန့ၣ် ပှၤမၤဝဲဒၣ်ခဲလၢာ်လီၤ. တၢ်မ့ၢ်တၢ်ဃီန့ၣ်ဒီး တဂၤလၢတၢ်ပာ်သူၣ်ပာ်သး တဂၤလၢတၢ်ကွၢ်ဖီခိၣ်မး, အဃိသတးဒီးန့ၣ်ဒီး ဒ်သိးဒီးယတဲန့ၣ် အဝဲ နသ့ၣ်စၤဝံကၠီၤ လဲၤအိၣ်ဖျဲၣ်ထီၣ်ဘၣ်လၢမူခိၣ်ဘီမုၢ်တဘ့ၣ်န့ၣ်အပူၤဒီး မူခိၣ်ဘီမုၢ်တဘ့ၣ်န့ၣ် နမၤတၢ်ကမၣ်တန့ၢ်, တၢ်ကမၣ်ယဲနမၤတန့ၢ်, တၢ်အဃိသတးဒီးလၢ နဘၣ်လီၤဝဲဒၣ်လၢဃိာ်ပူၤန့ၣ် နမူခိၣ်ဘီမုၢ်တဘ့ၣ်န့ၣ် အခိၣ်အနၢ်နအိၣ်ထဲ တၢ်တကျိးဘျုးတကျိးစှၤဘၣ် လဲၤအိၣ်ထဲတရဲမးခးတလိၣ်နၢ်ထံပၢတၢ်လဲၤလဲၤလီၤ. လၢအကတၢၢ်တၢ်ကစီၣ်ကွဲးက့ၤဝဲ တဲဝဲဒၣ်လၢတၢ်ဂီၤမူ ကရၢတဝၢတခီပဲာ်ထံနီၤဖးဒီးစံးဝဲလၢ သ့ၣ်စၤဝံကၠီၤအံၤ တၢ်မ့ၢ်ဖီၣ်နီၢ်ကီၢ်ကဒီးအီၤ အသီတဝီ ဒီးဟ့ၣ်အီၤတၢ်ကမၣ်န့ၣ် အဝဲအတၢ်ကမၣ်လၢအပူၤကွံာ် အကမၢ်လၢအအိၣ်တ့ၢ်လၢဃိာ်ပူၤတပှဲၤထီၣ်ဘၣ်တဖၣ်န့ၣ် အဝဲကဘၣ်တူၢ်ဃုာ်က့ၤဝဲ တဘျီဃီဖဲန့ၣ်သ့ဝဲ အဂ့ၢ်န့ၣ် တၢ်ပဲာ်ထံနီၤဖးအဆၢဟဲထီၣ်ဒ်န့ၣ်လီၤ. ပြုၢ်က့ၤကလာ်ဧၢ, မၤက့ၤကွၢ်က့ၤန့ၣ်တဂ့ၤ မ့ၢ်ဘၣ်လီၤလၢဃိာ်ပူၤ 3 လါဒီး 3 လါ, မ့တမ့ၢ်ဘၣ်ဃီဒီးအီၣ်လီၤကွံာ်အီၤတခါခါ, ကကန့ၣ်မး ဒီးအီၣ်လီၤကွံာ်ဒီးကညီတၢ်ဃီအသး တတၢ်ပှၤတဂၤတတၢ်, နကပျဲညီအိၣ်မူလၢပျံၤတကွီၤပူၤလဲၤလဲၤ နဟူးနဂဲၤတဘူၣ်ဘၣ်ခါဒီး ယကနၣ်တၢ်တမ့ၢ်လီတၢ်တမ့ၢ်ကျဲလၢကဘၣ်တၢ်တခါအံၤ, ဒီးတၢ် ဒီး တဲတဘၣ်ယံၤဘၣ်ဒီး တၢ်အဝဲဒ်သိးဒီးယတဲန့ၣ် တၢ်အဝဲကဲ sexy style ကမၤဝဲဒၣ်တၢ်ဃီဒိၣ်ခိၣ်ဒိၣ်ဆံးအဃိတၢ်ဒီးန့ၣ်ဒီး ဒီးကီၢ်ပယီၤတဘ့ၣ်ဒီး တဲညီမ့ၢ် ဒ်သိးဒီး ယအီၣ်ဒိန့ၣ်မ့ၢ်အကဲညီမူခိၣ်ဘီမုၢ်ဃီဧါ, ဒီးမၤတၢ်ကမၣ်တစဲးဘၣ်တန့ၢ်ဘၣ်ခါအံၤ တၢ်ကွၢ်ကၢ်. Okay ယၤဒီး တမံၤဂ့ၤတလါဂ့ၤ ဆိကမိၣ်သးအဂ့ၢ်အကျိၤတၢ်လီၤတံၢ်တၢ်လီၤဆဲးမ့ၢ်အိၣ်ထီၣ် တမံၤမံၤဒီးန့ၣ်ဒီး ပကဒုးသ့ၣ်ညါလီၤပသးသု, အခီပညီမ့ၢ်ပှၤစံၣ်ညီၣ်ပီတ့အီၤ မ့ၢ်အဝံၤကကလဲၣ်, မ့ၢ်လီၤဘၣ်လၢဃိာ်ပူၤပှဲၤသီပှဲၤနံၣ်ပှဲၤလါလဲၣ် တၢ်တခါန့ၣ်ဒီး ယဆိကမိၣ်သးလၢတၢ်အဆၢ လၢအလီၤတံၢ်လီၤဆဲးကဟဲဖျါထီၣ်ကဒီးတဘျီလီၤ. မ့မ့ၢ်လၢလီၤလီၤဆဲးခဲခါအံၤန့ၣ်ဒီး အတၢ်ကမၣ်ဒီးပှၤဟ့ၣ်အီၤဝံၤလံ, မ့ၢ်ဝဲဒၣ်အတၢ်ကမၣ်အခံ ခွံလွံၢ်ကးအတၢ်ကမၣ်န့ၣ်လီၤ. Okay ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.